ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး တဘျီကဒီး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ ပှၤတၢ်ကိၢ်ယံၤဆ့ကၤ ယအိၣ်ခံဘ့ၣ်, ယသိးသိးမုၢ်ထူၣ်ခါလီၤ ယလဲၤဆူၣ်အီၤလၢထံဘျီ ယသိးထီၣ်ကဒီးလီၤ. အဃိသတးန့ၣ် တၢ်ကစီၣ်တခါအံၤန့ၣ် မ့ၢ်တၢ်ကစီၣ်ပိာ်ထွဲလၢတၢ်ကစီၣ်သန့ပာ်လီၤဝဲအါဒိၣ်မး, ဒီးပာ်လီၤဝဲတအါန့ၢ် 3 နၣ်ရံၣ်ပူၤကွံာ်ဒံးဘၣ်. ဘၣ်ဃးလၢ Anwar Ibrahim လၢအမ့ၢ်ဝဲဒၣ် ASEAN အပှၤပၢၤလီၢ်ဆ့ၣ်နီၤ လၢ Malaysia အကီၢ်ခိၣ်မး ဟဲအိၣ်သကိးကီၢ်ကၠီၣ်တဲၣ်လၢအပူၤကွံာ်ဒီးတၢ်ကစီၣ်လၢယတဲန့ၣ်, တၢ်ကစီၣ်လၢ update နီၣ်အံၤအိၣ်ဒံး ဘၣ်ဆၣ်သနာ်က့ ယကွၢ်န့ၣ်အဂ့ၢ်အကျိၤ ပတဲယၤလဲၣ် အသကွီၢ်မတၤဒ်လဲၣ်န့ၣ် အလူၤဝဲဒၣ်တၢ်တခါတန့ၢ်ဘၣ်အဃိသတးန့ၣ် အဲၣ်ဒိးဟဲတဲဂုာ်ဒီပုၢ်ဝဲၢ်လၢတၢ်ကစီၣ်တခါအံၤနီၤ တဲဝဲ အခိၣ်တီန့ၣ် တဲဝဲဒၣ် report က့ၤဝဲဒၣ် အဝဲဒၣ် Ibrahim, Anwar Ibrahim နီၤ report က့ၤတၢ်ဟဲအိၣ်သကိးကီၢ်ကၠီၣ်တဲၣ်ကတိၤသကိးတၢ် ဒီးမ့ၢ် online က့ၤ ဒီးမၢအအိၣ်ပတုာ်တၢ်ဒုး တဲဝဲဒၣ် ကဘၣ်ပတုာ်တၢ်ဒုးဒ်သိးလၢ အဝဲဒၣ် ပှၤကမၤစၢၤက့ၤပှၤလၢအလိၣ်ဘၣ်တၢ်မၤစၢၤတၢ်ကီတၢ်ခဲလၢဟီၣ်ခိၣ်ဟူး, ဒီးတကးဒံးဘၣ် ကတိၤသကိးဘၣ်တၢ်ဒီး NUG အခၢၣ်စးစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်, ဒီးတၢ်ခဲလၢာ်ခဲဆ့န့ၣ် ကဘၣ်အိၣ်ဝဲဒၣ်ဒီးတၢ်တူၢ်လိာ် ခံခီယၢ်ပၤလၢာ်, အခီပညီတၢ်ဒိးတကဲးန့ၣ် ကအိၣ်ဝဲခံခီယၢ်ပၤလၢာ်, တဲဝဲဒၣ်ဒ်န့ၣ်, မ့မ့ၢ်လၢ NUG န့ၣ် စံးဝဲဒၣ်ဒ်အံၤ တဲဝဲဒၣ်နီၤ ပကိးကပၤဒဲးန့ၣ် ပဟဲကတိၤသကိးတၢ်သ့လီၤ. ဘၣ်ဆၣ်သနာ်က့ တၢ်မုာ်တၢ်ခုၣ်ဒီးတၢ်သဘျ့န့ၣ် တမ့ၢ်လၢ ကဘၣ်မ့ၢ်တၢ်ခွဲးတၢ်ယာ်လၢ special လၢန့ၣ်တကပၤဂီၢ်အံၤတကပၤဂီၢ်ဘၣ်. ကဘၣ်မ့ၢ်တၢ်ခၢၣ်သး ဒီးတၢ်ထံၣ်သိးတုၤသိးန့ၣ်လီၤ. အဝဲဒၣ်န့ၣ် လိၤလီၤဝဲသးဒီးတၢ်ကစီၣ်လၢဟးထီၣ်လၢ ပူၤကွံာ်တခါနီၤ, ပကတဲမးတၢ်ခါအံၤန့ၣ် တၢ်ကစီၣ်န့ၣ် The Reporter တၢ်ကစီၣ်လီၤနီၤ. အဝဲန့ၣ် ဘျီၣ်ကရူၢ်တဂၤ ပကိးလၢ ကနဝံ သုးစဲးန့ၣ် တဲဝဲဒၣ်နီၤ, ဟ့ၣ်ပလီၢ်ဝဲတၢ်ကတိၤသကိးတၢ်န့ၣ် အခီပညီကဘၣ်အိၣ်ဝဲဒၣ်လၢတၢ် မ့ၢ်တၢ်တီအဖီခိၣ် ဒီးတၢ်ဒိၣ်တုာ်ခိၣ်ပှဲၤအဖီခိၣ် ကဘၣ်သ့ၣ်ညါဝဲဒၣ် မ့ၢ်အီၤလၢအဂ့ၢ်လီၤတံၢ်လီၤဆဲး, မ့ၢ်အီၤလၢကလံၣ်နၤ ကထိၣ်ဟူးအခီၣ်ဒီး နကလဲၤပီၢ်ဘၣ်ခံကသ့. အဝဲဒၣ်န့ၣ် စီၤစီၤကနဝံ ဒုးပလီၢ်ပာ်ဝဲတချုးလၢကတိၤသကိးတၢ်ဘၣ်. အအံၤခီဒုး ပကလဲၤကွၢ်က့ၤဝဲဒၣ် လၢ မၤလ့ၡါကီၢ်ခိၣ်လၢအမ့ၢ် ASEAN အပှၤပၢၤလီၢ်ဆ့ၣ်နီၤ လၢအဝဲဒိးန့ၢ်ဘၣ်တၢ်ခွဲးတၢ်ယာ်တခါအံၤ ဒီးတၢ်ကစီၣ်ပာ်ဖျါဝဲဒ်လဲၣ်န့ၣ် ပကလဲၤကွၢ်သကိးနီၤ, ကွဲးဝဲတထီဘၣ်ဒီပုၢ်ဝဲၢ်သ့ၣ်. 17 သီ ဒီးမဟါနီၤ, Anwar Ibrahim နၤယိး ပကကိးမးလၢ Prime Minister နီၤ, ဘၣ်မနုၤလဲၣ် မၤလ့ၡါအကီၢ်န့ၣ် အိၣ်ဒီးစီၤပၤဒံးနီၤ, ဒီးလိၣ်ဒီးပၤဒံး လၢအဝဲမ့ၢ်ဝဲခၢၣ်စးလၢ ASEAN အပှၤပၢၤလီၢ်ဆ့ၣ်နီၤ, အဝဲ post ဝဲဒၣ် တၢ်ဂ့ၢ်တၢ်ကျိၤလၢဟဲအိၣ်သကိးဝဲဒၣ်ကီၢ်ကၠီၣ်တဲၣ် ဒီးကတိၤသကိးဘၣ်တၢ်နီၤ, ဒီးတၢ်ကတိၤသကိးယုၢ်ဝဲအမံၤလၢ working visit နီၤ. အခီပညီတၢ်ကတိၤသကိးလၢအရ့ဒိၣ်ဒိၣ်မးနီၤ, လၢအဝဲဒၣ် တၢ်ကီတၢ်ခဲအဖီခိၣ်နီၤ, ပမ့ၢ်ကွၢ်လၢ work တခါဒီး work တခါဒီး ပကတဲမးလၢတၢ်ဖံးတၢ်မၤန့ၣ် အဝဲကွဲးဆဲးတဲဝဲလၢ working တခါအံၤန့ၣ် အတၢ်မၤလၢအရ့ဒိၣ်နီၤ, ပကတဲမးဒ်န့ၣ်, ပှၤလၢအနၢ်ပၢၢ်မ့ၢ်အါန့ၢ်ယၤဒီး ဒုးနၢ်ပၢၢ်က့ၤယၤက့, ယဲဒၣ်ယနၢ်ပၢၢ်တအါက့ဘၣ်တၢ်လၢကလီၤဝါကျိာ်နီၤ. ဒီးပာ်ဖျါထီၣ်က့ၤဝဲဒၣ်တၢ်အိၣ်ဖှိၣ်ကတိၤသကိးတၢ်ဝံၤန့ၣ် အဝဲပာ်ဖျါထီၣ်ဝဲဒၣ်လၢတၢ်ကစီၣ်မဲာ်ညါလၢဝ့ၢ်ဘီကီးပူၤ တဲဝဲဒၣ် ယၤ ကၠီၣ်တဲၣ်သူတၢ်ကတိၤလၢ ข้าพเจ้า နီၤ, ယပာ်ဖျါထီၣ်က့ၤ ယတၢ်ဟဲအိၣ်သကိးဝဲကီၢ်ကၠီၣ်တဲၣ်တဘျီညါအံၤ ဒီးတၢ်မၤဒ်သိးလၢတၢ်မၤသကိးအဖီခိၣ် ဒီး ဒ်သိးလၢပကခါထီၣ်ခီၣ်ခါဆူညါ ကၠီၣ်တဲၣ်ကိးဝဲသဝံၣ်ဖါခံ ခီပညီတၢ်ဖီၣ်လီၤစု ဒီးတၢ်ရ့လိာ်သးမၤသကိးတၢ် သးထံၣ်လိာ်သးဒီး ကီၢ်ခိၣ်ဖဲထီထါလၢယိၤကီၢ်ခိၣ်နီၤ ဖဲမဟါတနံၤန့ၣ်လီၤ တဲဝဲဒၣ်နီၤ. တၢ်လၢအလၢထီၣ်ပှဲၤထီၣ်အရ့ဒိၣ်ကတၢၢ်လၢပကတိၤသကိးတၢ်န့ၣ် အိၣ်တခါခံခါ, အတၢတခါန့ၣ် မ့ၢ်ဝဲဒၣ်တိၤကျဲ လၢကကၠီအသး ကဆဲးလီၤသးနီၤ, ပကကိးမးလၢ สะพานมิตรภาพเตาปานจางနီၤ, အိၣ်ဝဲဒၣ်လၢ ภาคใต้ တပၤ สุไหงโกลก ဒီး ကဆဲးဝဲလၢ Malaysia တဲဝဲဒၣ်မ့ၢ်ဝဲဒၣ် ပအိၣ်ခိးဖးယံာ်လံမး တၢ်တဂ့ၢ်တခါအံၤလၢပကမၤသကိးတၢ် ဒ်သိးလၢပကကၠီလိာ်သး ပကသၣ်ကၠီၤဘုးလိာ်သး ပထံဆၢကီၢ်ဆၢ, ဒီးပကဒုးမူထီၣ်က့ၤဝဲဒၣ်မုၢ်ကျိၤဝဲၤကွာ် လၢထံခံဘ့ၣ်ကီၢ်ခံဘ့ၣ်လၢ Malaysia ဒီး ယိၤကီၢ် Thailand န့ၣ်လီၤ. ကွၢ်တဝၢ်ဒၣ်ကွဲးဝဲခါဆူညါ ကကွဲးဝဲကလဲၣ်တၢ်ကစီၣ် ပှၤလံာ်မဲာ်ဖျၢၣ်ခါဆံးတလၢနၤ ဒီးအါန့ၢ်အန့ၣ်န့ၣ် ယနီၢ်ကစၢ်ဒၣ်ဝဲ ယပာ်ဖျါထီၣ်ဝဲဒၣ် ယတၢ်ကတိၤသကိးဒီး မင်းအောင်လှိုင် လၢယိၤကီၢ်ခိၣ်မဲာ်ညါ, တကးဒံးဘၣ် တမ့ၢ်ထဲယၤဘၣ် အိၣ်ဝဲဒီး ทักษิณ ชินวัตร တဂၤ တဲဝဲဒၣ်နီၤ. အဃိသတးန့ၣ် ပဟ့ၣ်အီၤတၢ်အဆၢလၢကဘၣ်အိၣ်ပတုာ်ဝဲဒၣ်တၢ်ဒုး လၢကမၢဝဲဒၣ်ပှၤသုးဖိဒိးထီၣ်ကဘီယူၤဒီး ဟဲခးလီၤခးလီၤတၢ်န့ၣ်, ဒီးတၢ်ဒုးတၢ်ယၤန့ၣ် ပမၢအပတုာ်ကွံာ်, ခီဖျိလၢပကအဲၣ်ဒိး ထံကီၢ် ဒီးတၢ်ကရၢကရိသ့ၣ်တဖၣ်ကနုာ်လီၤမၤစၢၤဘၣ်ဒၣ်ဝဲပှၤလၢအဘၣ်ကီဘၣ်ခဲသၣ်ဝံၤလီၤဒိ အဟံၣ်တအိၣ်ဃီတအိၣ်ဘၣ်, အမၤတသ့အီၣ်တသ့ထံတအိၣ်, မ့ၣ်အူတအိၣ်ဘၣ်သ့ၣ်တဖၣ်, အဝဲဒၣ်န့ၣ်မ့ၢ်ဝဲ ပကတဲမး Anwar Ibrahim အတၢ်ပာ်ဖျါထီၣ်န့ၣ်လီၤ. တကးဒံးဘၣ်နီၤ ကတိၤသကိးဘၣ်တၢ်ဒီး NUG အပှၤ ဒီးပသ့ၣ်ညါလၢ အဝဲဒၣ်န့ၣ် ပကနၣ်အဝဲအတၢ်ပာ်ဖျါထီၣ်, ဒီးတၢ်လၢအပာ်ဖျါထီၣ်ဝဲဒၣ်လၢအကျါတမံၤန့ၣ် မ့ၢ်ဝဲဒၣ် တၢ်လၢ ဟီၣ်ခိၣ်ဖိဂ့ၢ်ဝီခွဲးယာ် ဒီးတၢ်ခွဲးတၢ်ယာ်လၢနမ့ၢ်အဲၣ်ဒိးမၤစၢၤတၢ်ကဲထီၣ်အခၢၣ်စးနီၢ်ကီၢ်န့ၣ် NUG အခၢၣ်စးတဲပှၤလၢ တဲဝဲဒၣ်ပာ်ဖျါထီၣ်ဝဲဒၣ်လၢ တဘၣ်မ့ၢ်တၢ်စပဲးစၢၢ်လၢပှၤကါဃၢၤတကပၤဂ့ၤ တဖုဂ့ၤတဖုဂ့ၤအဂီၢ်ဘၣ်. ကဘၣ်မ့ၢ်တၢ်ထ့သိးတုၤသိး, အဝဲဒၣ်န့ၣ်ဘၣ်ဒိၣ်နီၢ်မး, ဘၣ်ဝဲဒၣ်, အဝဲဒၣ်န့ၣ်မ့ၢ်ဝဲ တၢ်ကတိၤတမံၤလၢ NUG ပာ်ဖျါထီၣ်ဝဲဒၣ်လၢ ပကတဲလၢ Malaysia ကီၢ်ခိၣ်လၢအဝဲကဲဝဲဒၣ် ASEAN အပှၤပၢၤလီၢ်ဆ့ၣ်နီၤမဲာ်ညါ, ဒီး ASEAN အပှၤပၢၤလီၢ်ဆ့ၣ်နီၤတဂၤလၢအမ့ၢ် Malaysia ကီၢ်ခိၣ်န့ၣ် ဟဲထံၣ်လိာ်သးဒီး นายก Prime Minister လၢကီၢ်ကၠီၣ်တဲၣ်ပူၤမ့ၢ်ဝံၤဒီး ပာ်ဖျါထီၣ်ဝဲဒၣ်လၢဝ့ၢ်ဘီကီးပူၤလၢပှၤမၤတၢ်ကစီၣ်သ့ၣ်တဖၣ်အမဲာ်ညါခဲလၢာ်ခဲဆ့ တပာ်ခူသူၣ်ဝဲဘၣ်. အခီပညီအဝဲအိၣ်ဒီးတၢ်ထံၣ်ကၠိကွၢ်ကၠိဒီး အတၢ်ပညိၣ်လၢအဂ့ၤလီၤ လၢကီၢ်ပယီၤ ကပတုာ်ကွံာ်တၢ်ဒုး ဒီးကမၤစၢၤ ကရူၢ်ကရၢသ့ၣ်တဖၣ်ကနုာ်လီၤမၤစၢၤ ပှၤလၢအဘၣ်ကီဘၣ်ခဲ အါဒံအါဂၤအါဒူၣ်အါထၢလၢ အိၣ်ဒီးတၢ်သၣ်ဝံၤလီၤဒိ အိၣ်ဒီးတၢ်စုကတၢၢ်ခီၣ်ကတၢၢ်ဒီဒူၣ်ဒီထၢ လၢဟီၣ်ခိၣ်ဟူးအစုၣ်အပျၢ်အဃိန့ၣ်လီၤ. OK, မ့မ့ၢ်ဒ်န့ၣ် တဲဝဲဒၣ် မင်းအောင်လှိုင် န့ၣ် အဝဲဒၣ် Ibrahim န့ၣ် တဲဝဲဒၣ် မင်းအောင်လှိုင် န့ၣ် အတၢ်အိၣ်ဝဲဒၣ်ဒီးတၢ်သူၣ်ပိၢ်သးဝးဒိၣ်မးလၢ ကအိးထီၣ်တၢ်ခွဲးတၢ်ယာ်ဒီးကပျဲဝဲဒၣ် ပှၤနုာ်လီၤမၤစၢၤ ပှၤထံဖိကီၢ်ဖိန့ၣ်လီၤ. ပက့ၤကွၢ်ဒီးလၢဝဲတကပၤဒီးလၢကီၢ်ကၠီၣ်တဲၣ် ပကိးမးလၢ พรรคเป็นธรรม အပှၤတဂၤလၢပကိးလၢ ကနဝံ စုစဲး ပှၤတဂၤအံၤမၤတၢ်ထီဘိ ကိးသတြီတၢ်ထီဘိလၢပှၤ အတဒိးန့ၢ်တၢ်ထံၣ်သိးတုၤသိးဘၣ်အဂီၢ် တဲဝဲဒၣ် မ်ပနၢ်သပှၢ်ကတၢၢ်လၢပှၤလၢအကတိၤသကိးတၢ် ทักษิณ မ့ၢ်ဂ့ၤ Anwar Ibrahim မ့ၢ်ဂ့ၤန့ၣ် အဝဲဒၣ်ကအိၣ်ဒီးတၢ်ဒိၣ်တုာ်ခိၣ်ပှဲၤ မ်သုတလီၤတဲာ်လၢ မင်းအောင်လှိုင် ဘၢပူၤတဂ့ၤ. မင်းအောင်လှိုင် န့ၣ် အတၢ်ကတိၤဒီးအထးခိၣ်ဒီးတၢ်မၤန့ၣ် တဒ်သိးဘၣ်. အဝဲဒၣ်မ့ၢ်ဝဲဒၣ် တၢ်ကစီၣ်လၢအဒိၣ်အမုၢ်ခံခါလၢာ် ယဟဲက့ၤပာ်ဖှိၣ်တခါဃီ. အဃိသတးန့ၣ် ကနၣ်ဒီးကွၢ်မးနီၤ. သ့ၣ်ညါလၢ တၢ်န့ၣ် ASEAN အပှၤပၢၤလီၢ်ဆ့ၣ်နီၤ ပတဲလၢကံကၠိကဃ့ကညး ကကံကၠိကသူတၢ်စုကဝဲၤမနုၤလဲၣ် ပတသ့ၣ်ညါဘၣ်. အဝဲဘၣ်တူၢ်လိာ်ဝဲ, မ့တမ့ၢ်ဘၣ်န့ၣ် မ့ၢ်အီၤလၢတတူၢ်လိာ်ဘၣ်. အပတီၢ်လၢထံကီၢ်ကၢ်ဃၢၤဃ့အီၤတန့ၢ် ဒီးလၢ ASEAN ဃ့အီၤန့ၢ်, ဒီး ပဆိကမိၣ်သးလၢတၢ်ကဘၣ်စၢၤထီၣ်တၢ်ဒီး คุณทักษิณ ชินวัตร ဖးဒိၣ်ညါလၢထံၣ်လိာ်သးဒီး မ့ၢ်အီၤလၢစ့ၢ်ကီး လၢကဘှါစှဲတၢ်ဂ့ၢ်တၢ်ကျိၤ လၢတၢ်ဘှါစှဲခဲလၢာ်အဖီခိၣ်နီၤ ကညီ KNU သ့ၣ်ဧၢ, ကၠီၣ်မဲာ်ကၠီၣ်နါဒီးပိာ်ထွဲအီၤတၢ်ကစီၣ်တခါအံၤ, ပိာ်ထွဲအီၤတၢ်ကစီၣ်တခါအံၤ, ကမ့ၢ်ပျံၤသကွီၤတမံၤမံၤဧါဒီး ပတသ့ၣ်ညါဘၣ်. ဝဲဒၣ်ပမ့ၢ်ကညီဖိ ပအိၣ်ဒီးပတဲတၢ်ကစီၣ်ဒီးတၢ်ပဲာ်ထံနီၤဖး ပခဲ ပကညီဒိၣ်မး follow ติดตาม ကၠီၣ်တဲၣ်ကိးဝဲပိာ်ထွဲဒီး ဃုသ့ၣ်ညါတၢ်အနီၢ်သံးလၢ အကကဲထီၣ်သးခါဆူညါဒ်န့ၣ်တက့ၢ်နီၤ. ကတဲမးပှဲၤအံၤလီၤ. ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.